Hello, hello ကိးဂၤဒဲးနီၤ. တနံၤညါအံၤန့ၣ် လါ November အသီ 30, 2020 ခဲအံၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ကဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်လၢတရူးကီၢ်ဒီးကီၢ်အီစထြ့လယါတၢ်ဖ့ၣ်ဆၢမ့ၢ်နီၤ. ဒီးအဝဲန့ၣ်တၢ်ကစီၣ်တဲဝဲဒၣ်လၢနီၤ တရူးကီၢ်အဝဲန့ၣ်ဂ့ၤလိာ်ဝဲဒၣ်လၢကဃ့ကညးဝဲဒၣ် ဘၣ်ဃးဝဲဒၣ်လၢအဝဲသ့ၣ်ပာ်ထီၣ်ဝဲဒၣ်တၢ်ဂီၤလၢ အဝဲန့ၣ်အလီၤပျံၤလီၤဖုး ဘၣ်ဃးဝဲဒၣ်လၢ အီစထြ့လယါအသုးနီၤ အဝဲန့ၣ် မၤသံဝဲဒၣ် Afghanistan ဖိသၣ်တဂၤအဂီၢ်မ့ၢ်နီၤ. ဒီးတၢ်ကစီၣ်တဲဝဲဒၣ်ဒ်လဲၣ်နီၤ, တဲဝဲဒၣ်လၢအဝဲန့ၣ် China has refused to apologize for a controversial image depicting an Australian soldier cutting the throat of an Afghan child နီၤ. တဲဝဲဒၣ်လၢ Australia မ့ၢ် sorry တရူးန့ၣ် တရူးထံကီၢ်န့ၣ်နီၤ ပာ်ထီၣ်ဝဲဒၣ်တၢ်ဂီၤတခါလၢအမ့ၢ်ဝဲဒၣ် အဝဲန့ၣ် Australia အသုးဖိမ့ၢ်နီၤ ဒိးဝဲဒၣ်မ့ၢ်နီၤ ဒိးဝဲဒၣ် Afghan အဝဲန့ၣ်ဖိသၣ်တဂၤအကိာ်မ့ၢ်နီၤ. ဒီးဘၣ်ဃးဝဲဒၣ်လၢအဝဲန့ၣ်တၢ်ဂီၤတခါလၢအဝဲသ့ၣ်ပျၢ်လီၤဝဲဒၣ်လၢ social media ပူၤန့ၣ်နီၤ အဝဲန့ၣ် Australia ထံကီၢ်မ့ၢ်နီၤ Australia ထံကီၢ် မၢဝဲဒၣ်လၢအဝဲသ့ၣ်ကဃ့ကညးက့ၤဝဲဒၣ်နီၤ ဘၣ်မနုၤဃိလဲၣ်လၢအရၤလီၤဝဲဒၣ်တၢ်ဂီၤဒ်အံၤနီၤ. ဘၣ်ဆၣ်ဒီးနီၤ အဝဲန့ၣ် တရူးကီၢ်ဒ်န့ၣ်နီၤ တရူးကီၢ်ဒ်န့ၣ် တဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢနီၤ Australia ပှၤသုးဖိမၤသံဝဲဒၣ် Afghan သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လီၤအဝဲန့ၣ်ပျံၤလီၤဖုးဒီးမ့ၢ်ဝဲဒၣ် တၢ်လၢအလီၤဖုးသံပျီၢ်ဂီၤတခါနီၤ. ဘၣ်မနုၤဃိလဲၣ်လၢအပူၤကွံာ်တနံၤန့ၣ် တၢ်ကစီၣ်န့ၣ် ယရၤလီၤဘၣ်ဃးဝဲဒၣ်လၢ အဝဲန့ၣ် Australia သုးဖိလၢအလဲၤဒုးတၢ်လၢ Afghanistan အကျါလၢအမ့ၢ်ဒၣ် Special Force န့ၣ်နီၤ တၢ်အဝဲန့ၣ်ဃိထံသ့ၣ်ညါအီၤလၢအမၤသံဝဲဒၣ်နီၤ Afghan ထံဖိကီၢ်ဖိမ့ၢ်နီၤ civilian န့ၣ် 39 ဂၤနီၤ ဒီးအမၤဒၢၣ်ဝဲမ့ၢ်ဂ့ၤ ဒီးအမၤသံဝဲဒၣ်မ့ၢ်ဂ့ၤနီၤ. အဃိသတးန့ၣ် ပှၤဃိထံသ့ၣ်ညါဝဲဒၣ်တၢ်ခါန့ၣ် ဒီးပှၤထံၣ်န့ၢ်ဝဲဒၣ်လၢအတၢ်ကမၣ်အိၣ်နီၤ စံးတၢ်န့ၣ် ပှၤထံၣ်န့ၢ်ဝဲဒၣ်တၢ်အုၣ်ကီၤလၢ Australia သုးဖိလၢအလဲၤဒုးတၢ်လၢ Afghan သ့ၣ်တဖၣ်န့ၣ်နီၤ မၤအၢမၤနးဒီး အဝဲန့ၣ်မၤသံဝဲဒၣ် Afghan ထံဖိကီၢ်ဖိနီၤ 39 ဂၤ. အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ Australia အဝဲန့ၣ်အသုးနီၤ မူဒါခိၣ်လၢအထီကတၢၢ်ဒီးအဝဲဃ့ကညးလီၤဝဲဒၣ်နီၤ ဃ့ကညးလီၤဝဲဒၣ်လၢ တၢ်ကစီၣ်ပူၤလၢ TV ပူၤ တဲဝဲဒၣ်လၢ တၢ်ကဲထီၣ်သးလၢ Australia အသုးမၤသံဝဲဒၣ် Afghan ထံဖိကီၢ်ဖိန့ၣ်နီၤ ပဃ့ကညးသုးမ့ၢ်နီၤ အဝဲန့ၣ်ပသ့ၣ်ညါလၢအမ့ၢ်ဝဲဒၣ်တၢ်လၢအလီၤပျံၤလီၤဖုးဒီးလီၤသးဘၣ်ဒိအဃိန့ၣ် ပဃ့ကညးသုးနီၤ. အဃိသတးန့ၣ် ခဲအံၤန့ၣ် ပှၤစဲး investigate မ့ၢ်နီၤ ပှၤစဲးဃိထံသ့ၣ်ညါဝဲဒၣ်တၢ်ဂ့ၢ်ဝဲန့ၣ်နီၤ. ဒီး အဝဲန့ၣ် မ့မ့ၢ်ဝဲဒၣ်လၢတရူးအဝဲန့ၣ် အပှၤဘၣ်မူဘၣ်ဒါနီၤ ဟီဒ်န့ၣ်ဒီး တဲဝဲဒၣ်လၢမ့ၢ်နီၤ ဘၣ်ဃးဝဲဒၣ်လၢ Australia နီၤ အသုးမၤသံတၢ်ဒ်န့ၣ်နီၤ Australia ကီၢ် Australia ကြၢးမဲာ်ဆှးမ့ၢ်နီၤ တလိၣ်လၢအဝဲသ့ၣ်ကဘၣ်ဃ့ကညးအီၤလၢအရၤလီၤဝဲဒၣ်တၢ်ဂီၤတခါအံၤဘၣ်နီၤ. တဲဒၣ်တၢ်ဂီၤတခါအံၤန့ၣ်နီၤ မ့ၢ်ဝဲဒၣ်အမ့ၢ်အတီလီၤအဃိသတးန့ၣ် တလိၣ်လၢအဝဲန့ၣ် အဝဲဘၣ်ဃ့ကညးဘၣ်. ဘၣ်ဆၣ်ဒီးတၢ်ဂ့ၢ်လၢအဝဲန့ၣ် အဝဲသ့ၣ်ရၤလီၤဝဲန့ၣ်နီၤ ဘၣ်မနုၤဃိပှၤထံၣ်လၢတဂ့ၤဘၣ်လဲၣ်နီၤ ဒ်သိးတၢ်လၢအလီၤပျံၤလီၤဖုးနီၤ ဒ်သ့ၣ်တဖၣ်န့ၣ်နီၤ ပာ်ထီၣ်လၢ internet ပူၤန့ၣ်နီၤ ပှၤတတူၢ်လိာ်ဘၣ်. ဘၣ်မနုၤဃိလဲၣ် ဘၣ်ဒိဝဲဒၣ်ပှၤဂုၤပှၤဂၤသ့ ပှၤလၢအကွၢ်သ့ၣ်တဖၣ်နီၤ. အဃိသတးန့ၣ်တဲဒၣ်လၢနီၤ အဝဲသ့ၣ်ရၤလီၤဝဲဒၣ်တၢ်ဂီၤလၢ Australia အသုးဖိတဂၤ ဒိးဝဲဒၣ် Afghan ဖိသၣ်တဂၤအကိာ်န့ၣ်နီၤ ပာ်ထီၣ်ဝဲဒၣ်န့ၣ်နီၤ တဲဒၣ် ပှၤ like ဝဲဒၣ်န့ၣ် အိၣ်ဝဲဒၣ် 38,700 နီၤ ဒီးပှၤ retweet နီၤ စံးတၢ်န့ၣ် ပှၤက့ၤ share ကဒါက့ၤဝဲန့ၣ်နီၤ အိၣ်ဝဲဒၣ် 6,655 မ့ၢ်နီၤ. အဃိသတးန့ၣ်နီၤ လၢ Twitter အီၤဒ်န့ၣ်နီၤ မၤဟ့ၣ်ဃာ်ဝဲဒၣ် warning လၢအကဲဝဲဒၣ် sensitive content မ့ၢ်နီၤ ဟ့ၣ်ပာ်ဝဲဒၣ် warning လၢအကဲဝဲဒၣ်တၢ်လၢအလီၤပျံၤနီၤ တၢ်လၢတကြၢးကွၢ်ဘၣ် ဘၣ်ဆၣ်နာ်က့နီၤ ပှၤ tweet ဝဲဒၣ်အါမးဒီးပှၤကွၢ်ဝဲဒၣ်အါမးနီၤ. ဒီး Australia အကိတိာ်ခိၣ်ကျၢၢ်နီၤ Prime Minister Scott Morrison အီၤဒ်န့ၣ်နီၤ ဝဲဃ့ထီၣ်ဝဲဒၣ်တရူးလၢကဃ့ကညးက့ၤဝဲဒၣ် ဘၣ်ဃးဝဲဒၣ်လၢအဝဲသ့ၣ်ရၤလီၤဝဲဒၣ်တၢ်ဂီၤဝဲအံၤနီၤ. ဘၣ်ဆၣ်ဒီးတရူးအီၤဒ်န့ၣ်နီၤ တဲဝဲဒၣ်လၢ တရူး ထံဂုၤကီၢ်ဂၤမူဒါခိၣ်အီၤဒ်န့ၣ်နီၤ တဲဝဲဒၣ်လၢ Australia တလိၣ်ဃ့ထီၣ်လၢ အဝဲသ့ၣ်ကဘၣ်ဃ့ကညး Australia ဘၣ်နီၤ. တဲဝဲဒၣ်လၢ Australia ကြၢးမဲာ်ဆှးဝဲဒၣ်လၢ အပှၤသုးဖိသ့ၣ်တဖၣ်တၢ်မၤမ့ၢ်နီၤ. အဃိသတးန့ၣ် မ့မ့ၢ်ဝဲဒၣ်လၢ Australia တပၤအီၤဒ်န့ၣ်နီၤ အဝဲသ့ၣ်တဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢတၢ်မၤသံဝဲဒၣ် Africa ထံဖိကီၢ်ဖိန့ၣ်နီၤ အဝဲသ့ၣ်ထံၣ်ဝဲဒၣ်လၢတမ့ၢ်ဝဲဒၣ်တၢ်လၢအဂ့ၤဘၣ်နီၤ ခိၣ်နၢ်သ့ၣ်တဖၣ်ထံၣ်လၢတမ့ၢ်တၢ်ဂ့ၤဘၣ်ဒီး အဝဲသ့ၣ် ဟ့ၣ်လီၤဝဲဒၣ် ဒုးအိၣ်ထီၣ်ဝဲဒၣ်မူဒါနီၤ ပှၤလၢကဟံးမူဒါနီၤ ပှၤတဖုလၢကဟံးမူဒါဒီးကဃိထံသ့ၣ်ညါဝဲဒၣ်တၢ်ဂ့ၢ်ဝဲအံၤနီၤ အဃိသတးန့ၣ်မ့ၢ်နီၤ အဝဲသ့ၣ်အီၤဒ်န့ၣ်နီၤ တအဲၣ်ဒိးဝဲဒၣ်လၢ Australia အီၤဒ်န့ၣ် ရၤလီၤဝဲဒၣ်တၢ်ဂီၤဒံးဘၣ်. အဃိသတးန့ၣ် စးထီၣ်ဝဲဒၣ်လၢနီၤ မ့ၢ် November လံၤလံၤန့ၣ်နီၤ Australia ဒီးအဝဲန့ၣ် တရူးကီၢ်န့ၣ်မ့ၢ်နီၤ အဝဲသ့ၣ်တၢ်ကစီၣ်န့ၣ် အါတက့ၢ်ရၤလီၤဝဲဒၣ်တၢ်ဘၣ်ဃးလၢ war crime မ့ၢ်နီၤ war crime န့ၣ် တၢ်မူတၢ်ရၤလၢအကဲထီၣ်လၢတၢ်ဒုးပျီဆၢကတီၢ် တၢ်ဒုးဆၢကတီၢ်မ့ၢ်နီၤ ဒီးခဲခဲအံၤန့ၣ် Australia ဒီး အဝဲန့ၣ်တရူးကီၢ်န့ၣ် အဝဲသ့ၣ်ထံကီၢ်ခံဘ့ၣ်န့ၣ် အိၣ်ဒီးတၢ်ဖ့ၣ်ဆၢမ့ၢ်နီၤ လၢတၢ်ဂ့ၢ်အါမံၤစးထီၣ်ဝဲဒၣ်လၢ coronavirus တၢ်ဆါဃၢရၤလီၤသးန့ၣ်နီၤ ထံကီၢ်အါဘ့ၣ်ဒီးတရူးကီၢ်န့ၣ် အိၣ်ဝဲဒၣ်ဒီးတၢ်ဖ့ၣ်ဆၢနီၤ အဃိသတးန့ၣ် တရူးကီၢ်ဒ်န့ၣ် အဝဲသ့ၣ်က့ၤမၤကၣ်က့ၤဒၣ်ထံကီၢ်တဖၣ်န့ၣ်လၢကျဲအဘိဘိနီၤ လၢအပူၤကွံာ်တယံာ်ဘၣ်န့ၣ် ယတဲပျးသုတၢ်ကစီၣ်လၢ တရူးကီၢ်န့ၣ် မၤအါထီၣ်ဝဲဒၣ်တၢ်ခိတၢ်သွဲနီၤ လၢအ percent န့ၣ် လၢ 200 ညါလၢ wine နီၤ စပံးထံလၢပှၤဝဲန့ၣ် Australia ဖိသ့ၣ်တဖၣ် အဝဲန့ၣ် ဟဲဆှၢနုာ်ဒီးဆါလၢ အဝဲသ့ၣ်ထံကီၢ်ပူၤသ့ၣ်တဖၣ်နီၤ အဝဲန့ၣ် ခီဖျိဝဲဒၣ်လၢထံကီၢ်တၢ်ဘၣ်လီၤဘၣ်စးနီၤ လၢထံရူၢ်ကီၢ်သဲးတဖၣ်န့ၣ် ထံကီၢ်အဝဲန့ၣ် တၢ်ဖိးမံလိာ်သးမ့ၢ်တအိၣ်ဘၣ်န့ၣ် တၢ်ဖ့ၣ်ဆၢမ့ၢ်အိၣ်န့ၣ်နီၤ အဝဲသ့ၣ်တဖၣ်က့ၤမၤကဒါက့ၤလၢမုၢ်ကျိၤဝဲၤကွာ်တပၤန့ၣ်သ့နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်နီၤ အဝဲန့ၣ် ကီၢ် Australia ဒီးအဝဲန့ၣ်တရူးကီၢ်တၢ်အိၣ်သးန့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် တဟါညါအံၤန့ၣ် တၢ်ကစီၣ်ကမ့ၢ်ဒၣ်ပှဲၤအံၤနီၤ တဘၣ်သးပ့ၤနီၣ် subscribe တဂ့ၤ ယ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. Happy sweet December ကိးဂၤဒဲးနီၤ နၤလၢအဂ့ၤ bye bye.